ဒီပုၢ်ဒီဝဲၢ်နၤလၢအဂ့ၤကိးဂၤဒဲးမ့ၢ်နီၤ, ထါညါအံၤ ဖဲထံၣ်လိာ်ကဒီးသးလၢတၢ်ကစီၣ်လၢခံဝီတဝီတၢ်ဂ့ၢ်တၢ်ကျိၤ ဖဲလါယူၤလံထီၣ်ဝဲဒၣ် 4 သီ, 2024 တနံၤညါအံၤန့ၣ် တၢ်ဂ့ၢ်တၢ်ကျိၤအီၤဒုန့ၣ် အိၣ်ဝဲဒၣ်သၢပတီၢ်ကဒီးလၢကတဲပၠးဝဲဒၣ်ဒီပုၢ်ဒီဝဲၢ်နီၤ. တၢ်ဂ့ၢ်တၢ်ကျိၤတၢတခါန့ၣ် ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢဘၣ်ထွဲဘၣ်ဃးဝဲဒၣ်ဒီး ယိၤဒိၣ်ကီၢ်စဲၣ်ကလံၤစိးတပၤ မုၢ်ထီၣ်ကလံၤစိးသုးဝဲၤလီၢ်ခိၣ်သ့ၣ် သုးမီၤစိရိၤသုးဝဲၤလီၢ်ခိၣ်သ့ၣ်ဖဲန့ၣ် ဖဲ MNDAA ဒီးသိၣ်မှံၤသုးပာ်ဖှိၣ်သ့ၣ်တဖၣ်ထီၣ်မၤန့ၢ်ဝဲဝံၤအလီၢ်ခံ ပသ့ၣ်ညါလၢသုးမီၤစိရိၤခိၣ်နၢ်လၢအိၣ်လၢအဝဲဒၣ်ကီၢ်ခီ အဝဲၤလီၢ်ဖဲန့ၣ်မ့ၢ်နီၤ, အဝဲဝဲၤလီၢ်ခိၣ်သ့ၣ်သ့ၣ်တဖၣ်န့ၣ် အတၢ်ဆဲးကျိးတဲာ်ဝဲဒၣ်ဒီးသုးမီၤစိရိၤအလီၢ်ခၢၣ်သးလံန့ၣ်လီၤ. ဒီးတၢ်ကစီၣ်ခံခါတခါန့ၣ် ကမ့ၢ်ဝဲဒၣ်ဘၣ်ဃးလၢ MNDAA ဒီးအဝဲ TNLA လၢအမ့ၢ်ဝဲတအါမျိုးသားလွတ်မြောက်ရေးတပ်မတော်န့ၣ်မ့ၢ်နီၤ, အဝဲသ့ၣ်ထီၣ်တၢ်ထီၣ်မၤနၢၤဝဲဒၣ်သုးမီၤစိရိၤ မၤန့ၢ်ဝဲဒၣ်ကီၢ်ခီ ကလံၤထံးကီၢ်ခီ ခီမ့ၢ်ပမ့ၢ်တဲန့ၣ် မုၢ်ထီၣ်ကလံၤစိးဝဲနီၤ, မုၢ်ထီၣ်ကလံၤစိးကီၢ်ခီသုးဝဲၤလီၢ်န့ၣ် မၤန့ၢ်ဝဲဒၣ်ပတၢ်မၤနၢၤန့ၣ် လၢကရၢသၢဖုလၢအမ့ၢ်ဝဲဒၣ် KNU, KNPP ဒီး CNA အဝဲသ့ၣ်ကွဲးဟ့ၣ်လၤဟ့ၣ်ကပီၤဒီး အကွဲးဆၢဂ့ၤဆၢဝါဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢအဝဲဒၣ် MNDAA ဒီး TNLA အိၣ်တၢ်ဂ့ၢ်တခါ ဒီးတၢ်ကစီၣ်လီၢ်ခံကတၢၢ်တခါန့ၣ် ကဘၣ်ထွဲဘၣ်ဃးဝဲတၢ်ဂ့ၢ်တၢ်ကျိၤလၢ ပသ့ၣ်ညါဝဲဒၣ်လၢတလါညါအံၤ မ့ၢ်ဝဲဒၣ်လၢကညီလုၢ်လၢ်ထူသနူ တၢ်လီၤစၢၤလီၤသွဲၣ်ဝဲလၢစိၤတဖၣ်စိၤ နံၣ်တဖၣ်လၢကလီၢ်လၢကလးလၢအမ့ၢ်ဝဲကညီလါခိက့ၢ်စု အလါတုၤဃီၤဝဲအဃိန့ၣ် ကညီပိာ်မုၣ်ကရၢအိၣ်ဒီးလံာ်ဟ့ၣ်ယုၢ် ဆၢဂ့ၤဆၢဝါလၢကညီဖိခဲလၢာ်အဂီၢ် ဖဲလါခိက့ၢ်စုအမုၢ်နံၤတနံၤစ့ၢ်ကီးန့ၣ် အဝဲလံာ်ဟ့ၣ်ယုၢ်တဘ့ၣ်စ့ၢ်ကီးန့ၣ်လီၤ. အဃိန့ၣ် ပကလဲၤဝဲဒၣ်လၢတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ် ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် တဲဝဲဒၣ်ဒ်အံၤမ့ၢ်နီၤ, ဖဲယိၤဒိၣ်ကီၢ်စဲၣ်ကလံၤစိးတကပၤလၢပသ့ၣ်ညါဝဲ လါၡိ လါၡိ အဝ့ၢ်အဟီၣ်ကဝီၤလၢအမ့ၢ်ဝဲဒၣ် လါၡိဟီၣ်ကဝီၤ လါၡိကီၢ်ဆၣ်ပူၤဖဲန့ၣ် လၢအမ့ၢ်ဝဲဒၣ် စစ်တိုင်းဌာနချုပ် အခိၣ်အနၢ်တဖၣ်မ့ၢ် ခီပညီန့ၣ် ကီၢ်ခီ ကီၢ်ခီဝဲၤလီၢ် သုးခိၣ်သုးနၢ်သ့ၣ်တဖၣ်န့ၣ် အတၢ်ဆဲးကျိးဒီးသုးမီၤစိရိၤ အခိၣ်အနၢ်ဒိၣ်ထီတဖၣ်တန့ၢ်လၢၤဘၣ်. ခီပညီမ့ၢ်နီၤ သုးမီၤစိရိၤပာ်လီၤဝဲအသုးကလၢၤဖးဒိၣ်ဖဲ လါၡိဝ့ၢ်မုၢ်ထီၣ်ကလံၤထံး သုးဝဲၤလီၢ်ခိၣ်သ့ၣ် ဟီၣ်ကဝီၤဘၣ်ဃးဝဲဒၣ်ဒီးဝဲၤလီၢ်ခိၣ်ဒီးသုးခိၣ်သုးနၢ်တဖၣ်န့ၣ် တဖဲန့ၣ်တဖၣ်န့ၣ် ဘၣ်တၢ်ဖီၣ်သမူဝဲချုးကိးဂၤဒဲးန့ၣ် ပှၤဃိထံတၢ်ကစီၣ်လၢ တၢ်ဒုးပျီတၢ်မဲာ်ညါတဖၣ်ပာ်ဖျါထီၣ်တ့ၢ်ဝဲ အဆၢကတီၢ်အခါဖဲန့ၣ်အခါန့ၣ် ဘၣ်ဃးဒီးကီၢ်ခီပတီၢ်သုးဝဲၤလီၢ်ခိၣ် သုးဝဲၤလီၢ်ခိၣ်နၢ်တဖၣ် ဒုး ဘၣ်တၢ်ဖီၣ်သမူဝဲချုး ဘၣ်တၢ်ဖီၣ်သမူချုးန့ၢ်ဝဲလီၤတံၢ်လံန့ၣ် သုးမီၤစိရိၤလီၢ်ခၢၣ်သးတကပၤ ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤဒ်န့ၣ်စ့ၢ်ကီးန့ၣ်လီၤ. သုးမီၤစိရိၤသုးဝဲၤလီၢ် လၢအအိၣ်ဆီလီၤသးလၢမုၢ်ထီၣ်ကလံၤစိး ကီၢ်ခီသုးဝဲၤလီၢ်ခိၣ်သ့ၣ် လၢအမ့ၢ်ဝဲ အဝဲအသုးခိၣ်သုးနၢ်တဖၣ်အံၤ ဖဲလါအီကူးထီၣ်ဝဲဒၣ် 3 သီ 2024 နံၣ် ဟါလီၤခီ 6 နၣ်ရံၣ်တခီအဆၢကတီၢ်န့ၣ် သုးမီၤစိရိၤလီၢ်ခၢၣ်သးတဖၣ်ဆဲးကျိးဝဲဒၣ်န့ၢ်ဒံးဒီး ဘၣ်ဆၣ်သနာ်က့ဖဲန့ၣ်ဝံၤလီၢ်ခံ အဝဲဖဲ 6 နၣ်ရံၣ်တခီဝံၤအလီၢ်ခံ တုၤလၢဆၢကတီၢ်ခဲအံၤန့ၣ် တၢ်ဆဲးကျိးက့ၤဝဲ အခိၣ်အနၢ်သ့ၣ်တဖၣ်တန့ၢ်နီတဂၤလၢၤဘၣ်. ခီပညီ လၢ ဌာနချုပ် န့ၣ်မ့ၢ်နီၤ လၢ နေပြည်တော် ဘၣ်ဆဲးကျိးလီၤတန့ၢ်လၢၤဘၣ်ဖဲန့ၣ် တဆဲးကျိးဝဲတန့ၢ်လၢၤဘၣ် နီတစဲးလၢၤဘၣ်. တၢ်ဆဲးကျိးသ့ၣ်တဖၣ် ဟးဆၢတဲာ်ဝဲဟးဂီၤဝဲဒၣ်ခဲလၢာ်န့ၣ်လီၤ. တၢ်ဂ့ၢ်အံၤ သုးမီၤစိရိၤတကပၤစံးဝဲလၢ အဝဲသ့ၣ်သုးခိၣ်သုးနၢ်သ့ၣ်တဖၣ်န့ၣ် ပှၤပူထီၣ်တၢ်တဖၣ် ဖီၣ်သမူဝဲသ့ၣ်န့ၢ်လၢာ်လံန့ၣ်လီၤ. တၢ်ဂ့ၢ်အံၤ သုးမီၤစိရိၤပှၤကတိၤတၢ်ဘၣ် ဇော်မင်းထွန်း စံးဝဲဒၣ်န့ၣ်လီၤ. တဲဝဲဒၣ် ခီဖျိလၢ သောင်းကျန်းသူ ပှၤပူထီၣ်တၢ်တဖၣ်န့ၣ် တဲဝဲဒၣ် ဖီၣ်ဝဲဒၣ်အပှၤသ့ၣ်တဖၣ်န့ၢ်လၢာ်လံန့ၣ်လီၤ. ဇော်မင်းထွန်း စံးဝဲဒၣ် တၢ်လၢ ဇော် တမ့ၢ်စီၤဘၣ်နီၤ ဇော် စၢ်ကွဲ ယ့ၣ်ဆၣ်စံးဒိ ဇော် ဇော်မင်းထွန်း စံးဝဲဒၣ် MNDAA အပှၤတဖၣ်မၤဟးဂီၤက့ၤဝဲ တၢ်ပတုာ်တၢ်ခး တၢ်အၢၣ်လီၤအီလီၤဒီး ဖဲလါၡိဟီၣ်ကဝီၤပူၤန့ၣ် စးထီၣ်ဝဲဒၣ်ဖဲလါယူၤလံ 3 သီ 2024 အနံၤန့ၣ် အဝဲသ့ၣ်စးထီၣ်ဒုးဝဲပဝဲသုးမီၤစိရိၤသုးတၢ်လီၢ်တဖၣ်လီၤ. သုးမီၤစိရိၤတၢ်လီၢ်တဖၣ်လီၤ. သုးမီၤစိရိၤအပှၤ အတၢ်မ့ၢ် သုးမီၤစိရိၤတကပၤ သုးမီၤစိရိၤအပှၤတဖၣ်န့ၣ် မ့ၢ်စံးဝဲဒ်န့ၣ် ဘၣ်ဆၣ်သနာ်က့ တဲဝဲဒၣ် ဘၣ်ဃးဒီးတၢ်ဒုးကဲထီၣ်သးအခီၣ်ထံးအံၤန့ၣ် လၢတၢ်ဂ့ၢ်မနုၤလဲၣ် အကျိၤဂ့ၢ်ကျိၤန့ၣ် မီၤစိရိၤတကပၤတပာ်ဖျါဝဲဖျိဖျိဖျါဖျါနီတဘျီဘၣ်. ခီပညီန့ၣ် အိၣ်ပာ်ဒ့ၣ်ပာ်ကမၣ်ဝဲဒၣ်ပှၤတၢ်ပၢၢ်ဆၢဖိဒ်န့ၣ်မ့ၢ်နီၤ. သုးမီၤစိရိၤမုၢ်ထီၣ်ကလံၤစိးကီၢ်ခီသုးဝဲၤလီၢ်ခိၣ်သ့ၣ်အံၤ MNDAA ဒီးသိၣ်မှံၤသုးပာ်ဖှိၣ်တဖၣ် ထီၣ်မၤန့ၢ်ဝဲဝံၤအလီၢ်ခံ သုးမီၤစိရိၤ ကီၢ်ခီဝဲၤလီၢ်ခိၣ် သုးမီၤစိရိၤကီၢ်ခီဝဲၤလီၢ်ခိၣ်ဒ်အမ့ၢ်ဝဲ ဗိုလ်ချုပ် စွန်းတေ အဝဲခီပညီအဝဲကဲဝဲၤလီၢ်ခိၣ်လီၢ်လံၤလံမ့ၢ်နီၤ. နီၢ်နီၢ်န့ၣ် ဖဲလါယူၤလံန့ၣ် ပှၤန့ၣ် အဝဲပှၤဒုးအိၣ်ဘှံးအီၤလံ လၢအမ့ၢ်ဝဲ အဝဲ ဗိုလ်ချုပ် စွန်းတေ သုးခိၣ်လီၢ်လံၤ စွန်းတေ ဗိုလ်မှူးချုပ် ကိးဒၣ် မျိုးမင်းထွေး ဒီးအဝဲကီၢ်ခီ ဝဲၤလီၢ်ခိၣ်ကျၢၢ်လၢအမ့ၢ် ဗိုလ်မှူးချုပ် သန်းဌေးစိုး တဖၣ်န့ၣ် ဘၣ်တၢ်ဖီၣ်သမူချုးဝဲန့ၣ် ပှၤဟူးဂဲၤဟံးတၢ်ကစီၣ်လၢဒုးယၤတၢ်မဲာ်ညါတကပၤပာ်ဖျါဝဲဒၣ်လီၤ. တကးဒံးဘၣ်သုးဝဲၤလီၢ်ပူၤ သုးမီၤစိရိၤသုးခိၣ်သုးနၢ်အဂၤဒီးသုးဖိသ့ၣ်တဖၣ်ဃုာ်ဒီးဟံၣ်ဖိဃီဖိတဖၣ်အံၤခဲလၢာ် ပှၤနီၣ်ဂံၢ်ကအိၣ်ဝဲဒၣ် 4000 ဘျဲၣ်ဃၣ်ဃၣ်အံၤန့ၣ် ဖဲ 4000 ဘျဲၣ် လၢကအိၣ်ဝဲဒၣ်ဖဲန့ၣ်န့ၣ် အဝဲသ့ၣ်ပာ်လီၤက့ၤတၢ်စုကဝဲၤလၢ MNDAA အစုဒုၣ်စုတီၤဖီလာ်န့ၣ် ပှၤလၢအိၣ်လၢဟီၣ်ကဝီၤဟံးတၢ်ကစီၣ်ဖဲန့ၣ်သ့ၣ်တဖၣ်တနီၤ စံးဝဲဒၣ်ဒ်န့ၣ်အိၣ်စ့ၢ်ကီးလီၤ. ဘၣ်ဆၣ်သနာ်က့ ဘၣ်ဃးဒီးသုးမီၤစိရိၤတၢ်ပာ်လီၤတၢ်စုကဝဲၤဘျီဝဲအံၤန့ၣ် သုးဖိသုးခိၣ်သုးနၢ်တဖၣ်ဒီးဟံၣ်ဖိဃီဖိ နီၣ်ဂံၢ်နီၣ်ဒွးခဲလၢာ်လၢတၢ်ကပာ်လီၤတံၢ်တခီ တၢ်ပာ်ဂၢၢ်ပာ်ကျၢၤဝဲတန့ၢ်ဒံးဘၣ် တၢ်ဃိထံဝဲအဖၢမုၢ်လီၤန့ၣ် VOA တၢ်ကစီၣ်တကပၤစံးဝဲဒၣ်စ့ၢ်ကီးလီၤ. ဃိထံလီၤတံၢ်ဝဲအဖၢမုၢ်ဒီး ကဆၢတဲာ်ပာ်လီၤဝဲန့ၣ် ကီဝဲဒိၣ်မးဒ်လီၤ. သုးမီၤစိရိၤတကပၤနာ်က့ သုးမီၤစိရိၤတကပၤနာ်က့ တထုးထီၣ်ပာ်ဖျါဝဲတၢ်လီၤတံၢ်လီၤဆဲးနီတဘျီဘၣ်. လါရှိဝ့ၢ်မ့ၢ်ဂ့ၤ, ကီၢ်ခီသုးဝဲၤလီၢ်ခိၣ်သ့ၣ်မ့ၢ်ဂ့ၤ, MNDAA သုးပာ်ဖှိၣ်တဖၣ်ထီၣ်မၤန့ၢ်ပၢၤဃာ်ဝဲတၢ်လီၢ်တဖၣ်အံၤန့ၢ်လံ ပာ်ဖျါဝဲဘၣ်ဆၣ် ဆၢကတီၢ်ခဲအံၤ လါရှိဝ့ၢ်အကပၤ သုးမီၤစိရိၤသုးကလၢၤလၢအိၣ်တ့ၢ်တဖၣ်န့ၣ် တၢ်ဘၣ်သဂၢၢ်တၢ်ခးကဲထီၣ်ဒံးဒီး MNDAA ခီဖျိ MNDAA ဒီးသိၣ်မှံၤသုးသ့ၣ်တဖၣ်ထီၣ်ရှဲပျီဒံးဝဲအဖၢမုၢ်န့ၣ်လီၤ. တၢ်ခးလိာ်သးကဲထီၣ်ဝဲဒၣ်ဒ်အံၤအဖၢမုၢ်လီၤ. အဖီခိၣ်အဖၢမုၢ်အံၤ ဆၢကတီၢ်ခဲအံၤ သုးမီၤစိရိၤသုးခိၣ်သုးနၢ်လၢတၢ်ဖိ သုးမီၤစိရိၤသုးခိၣ်သုးနၢ်လၢတၢ်ဖီၣ်သမူချုးဝဲအကျါ မုၢ်ထီၣ်ကလံၤစိးသုးဝဲၤ မုၢ်ထီၣ်ကလံၤစိးဝဲ မုၢ်ထီၣ်ကလံၤစိးသုးဝဲၤလီၢ်ခိၣ်သ့ၣ်လၢအမ့ၢ် ဗိုလ်မှူးချုပ် စွန်းတေ အံၤန့ၣ် ဖဲလါယူၤလဲၤထီၣ်အဆၢကတီၢ်ခါန့ၣ် အဝဲအိၣ်ဘှံးက့ၤလၢ အကဘၣ်အိၣ်ဘှံးက့ၤဝဲလၢအလီၢ်လၤအလီၢ်ဒီး ဖဲအဝဲအလီၢ်န့ၣ် အဝဲပှၤလၢကထီၣ်ပၢက့ၤတၢ်န့ၣ် မ့ၢ်ဝဲဒၣ် တပ်မ 77 တပ်မ အခိၣ်လၢအမ့ၢ် ဗိုလ်မှူးချုပ် စိုးလှိုင် ဘၣ်ဆၣ်သနာ်က့ ခီဖျိတၢ်ဒုးကဲထီၣ်အဆၢကတီၢ်အဃိ အဝဲဟးထီၣ်လၢဝ့ၢ်ချၢတသ့ဘၣ်ဒီး ဖဲတၢ်ထီၣ်မၤန့ၢ်က့ၤဝဲ ဝဲၤလီၢ်ဟီၣ်ကဝီၤဆၢကတီၢ်ခါန့ၣ် ဘၣ်တၢ်ဖီၣ်သမူချုးဝဲအဂ့ၢ်န့ၣ် ဗိုလ်ချုပ် စွန်းတေ အဝဲအိၣ်တ့ၢ်ဝဲဖဲန့ၣ်ဒီး ဘၣ်တၢ်ဖီၣ်သမူချုးအီၤခဲလၢာ်အဂ့ၢ်အကျိၤန့ၣ် တၢ်ကစီၣ်လၢပှၤဟံးတၢ်ကစီၣ်ဂ့ၢ်ဂီၢ်အူတၢ်မဲာ်ညါတပၤစံးဝဲဒၣ်န့ၣ်လီၤ. ခီပညီဒီး အဝဲဘၣ်တၢ်သ့ဝဲဒၣ်နီၤ လၢကညီဟီၣ်ကဝီၤဒ်န့ၣ် မ့ၢ်ဝဲဒၣ်မုၢ်ထီၣ်ကလံၤထံး အရှေ့တောင်တိုင်းစစ်ဌာနချုပ်မ့ၢ်နီၤ လၢန့ၣ် အရှေ့မြောက်တိုင်းစစ်ဌာနချုပ်မ့ၢ်နီၤ အဃိန့ၣ် လၢတပၤန့ၣ် ပှၤမၤန့ၢ်လံနီၤ လၢတပၤတန့ၢ်ဒံးဘၣ်နီၤ ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ်နီၤ တၢ်ကစီၣ်ခံခါတခါ ဘၣ်ဃးဒီး MNDAA အတၢ်မၤနၢၤလၢဘျီဝဲအံၤန့ၣ် အဝဲသိၣ်မှံၤဖီၣ်စုကဝဲၤသၢဖုလၢအမ့ၢ် Brotherhood လၢသ့ၣ်ညါဝဲ KNU, KNPP ဒီး CNA လၢအမ့ၢ်ကညီဒီကလုာ်စၢဖှိၣ်ကရၢ, ကရ့ၣ်နံၤတၢ်လဲၤထီၣ်လဲၤထီကရၢဒီး အဝဲဒၣ်ပသ့ၣ်ညါလၢ ဆီ အဝဲကလုာ် အဝဲကရၢစ့ၢ်ကီးန့ၣ် အဝဲသ့ၣ်ပာ်ဖှိၣ်အသးဒီးကွဲးဟ့ၣ်ဂံၢ်ဟ့ၣ်ဘါဝဲဒၣ်မ့ၢ်နီၤ, ကွဲးဟ့ၣ်ဂံၢ်ဟ့ၣ်ဘါကွဲးလၤကပီၤဝဲဒၣ် MNDAA ဒီး TNLA န့ၣ်လီၤ. ဒီးဝဲဒၣ် ဖဲလါအီကူး 4 သီ 2024 နံၣ် လၢပသ့ၣ်ညါဝဲဒၣ် မြန်မာအမျိုးသားဒီမိုကရက်တစ်မဟာမိတ်တပ်မတော် လၢအမ့ၢ်ဝဲဒၣ် ကီၢ်ပယီၤကလုာ်ဒူၣ်ဖိနီၤ သိၣ်မှံၤသုး အဝဲ သိၣ်မှံၤသုးတဖုလၢအမ့ၢ်ဝဲဒၣ် MNDAA ဒီး အဝဲတအါအမျိုးသားလွတ်မြောက်ရေးတပ်မတော် လၢအမ့ၢ်ဝဲတအါကလုာ်ဒူၣ်တၢ်ထူၣ်ဖျဲးသုးမုၢ်ဒိၣ် TNLA တဖၣ်နီၤ တီခိၣ်ရိၣ်မဲဝဲဒၣ်တၢ်ပၢၢ်ဆၢသိၣ်မှံၤသုးတဖၣ် ဘၣ်ဃးဒီးယိၤဒိၣ်ကီၢ်စဲၣ်ကလံၤစိးလါၡိဝ့ၢ်န့ၣ် သုးမီၤစိရိၤတဖၣ် သူၣ်လီၤဘှီထီၣ်တ့ၢ်ဝဲ သုးတၢ်လီၢ်ဝဲၤလီၢ်တဖၣ်လၢအဂုၤဂၢၢ်ကျၢၤကျၢၤ တၢ်လီၢ်ဒ်အမ့ၢ်သုးမီၤစိရိၤမုၢ်ထီၣ်ကလံၤစိးသုးဝဲၤလီၢ်ခိၣ်အံၤ ယမခ ဆၢကတီၢ်ဖဲလါအီကူး 3 သီ 2024 လၢတၢ်မၤနၢၤအပတီၢ်ထီၣ်ဘးဝဲဂ့ၤဂ့ၤအဂီၢ် ဘၣ်တၢ်မၤန့ၢ်ဝဲ သုးမီၤစိရိၤသုးဝဲၤလီၢ်အံၤအဃိ ပဝဲဒၣ်သိၣ်မှံၤသုးပာ်ဖှိၣ် ပှၤတၢ်ပၢၢ်ဆၢကရၢဒ်အမ့ၢ် KNU, KNPP, CNF သိၣ်မှံၤသုးသၢဖုတဖၣ် ကျၢၤသူၣ်ကျၢၤသးဘၣ်ပှၤဒီး ကဲထီၣ်တၢ်ဂံၢ်တၢ်ဘါ သးမံထွဲ သးမုာ်ထွဲဝဲဒီး ပသူၣ်ခုသးခုဃုာ်ဒီးနသုန့ၣ် ပပာ်လၤပာ်ကပီၤယူးယီၣ်ပာ်ကဲဘၣ်နသုဒိၣ်မးန့ၣ်လီၤ. တၢဝးခံနွံ ဒုးယၤရဲၣ်ကျဲၤ ခံဝီတဝီ တၢ်မၤနၢၤတဖၣ် ကဲထီၣ်တၢ်ဂံၢ်တၢ်ဘါ တၢ်မၤလၤ တၢ်ပာ်လၤပာ်ကပီၤဘၣ်နသုဒီး တၢ်မၤနၢၤတဖၣ် ခါဆူညါ တၢ်မၤလီၤတံၢ်ဘၣ်ကျဲမ့ၢ်နီၤ ခီပညီတၢ်တီၤဘၣ်ကျဲ တၢ်မၤလီၤတံၢ်ကျဲတဖၣ် ကမၤနၢၤတၢ်အါထီၣ်န့ၢ်ဒံးအဂီၢ်န့ၣ် ပဝဲဒၣ်ပသိၣ်မှံၤသၢဖု ပသိၣ်မှံၤသုးပာ်ဖှိၣ်ကရၢတဖၣ်နာ်က့ ပကစဲးဒုးဂဲၤလိာ်သုးမီၤစိရိၤ လၢအဟံးစိတၢ်စိတၢ်ကမီၤတဖုအံၤတုၤလၢအဂံၢ်လၢအဟါမၢ်ခဲလၢာ်န့ၣ် ပကဒုးတုၤအန့ၣ်န့ၣ် ပတၢ်ပာ်သူၣ်ပာ်သးအိၣ်ဝဲဒ်န့ၣ်စ့ၢ်ကီးန့ၣ်လီၤ. ပပာ်ဖျါထီၣ်ဒုးသ့ၣ်ညါဘၣ်နသုစ့ၢ်ကီးလီၤ. လၢနသုတၢ်မၤနၢၤဘျီဝဲအံၤ အဖီခိၣ်န့ၣ် သုးမီၤစိရိၤကလီၤပှီၢ်ဟါမၢ်ကွံာ်ဝဲအဂီၢ် မ့ၢ်ဝဲတၢ်ပနီၣ်ဖးဒိၣ်တခါလၢ ဖျါဝဲဒၣ် ဒ်တၢ်ပနီၣ်လၢအိၣ်ဖျါသးလီၤတံၢ်န့ၣ်လီၤ. လီၤစဲးအသိးလီၤ. တၢ်မၤနၢၤဝဲအံၤ သုးမီၤစိရိၤကလီၤပှီၢ်မ့ၢ်ဂ့ၤ, ပှၤလၢအပူ ပှၤလၢအဟံးဆူၣ်တၢ်စိတၢ်ကမီၤတဖုလၢ်လၢ်မ့ၢ်ဂ့ၤ, ပကမၤဟါမၢ်သကိးကွံာ်ဒီး တၢ်ကသူၣ်ထီၣ်ဝဲကီၢ်စၢဖှိၣ်အဂီၢ် ထံရူၢ်ကီၢ်သဲးဒုးယၤဂ့ၢ်ဝီ လၢတၢ်ကမၤန့ၢ်က့ၤ ဒ်ထံဖိကီၢ်ဖိကမျၢၢ်တၢ်လိၣ်ဘၣ်အသိးန့ၣ် တၢ်လိၣ်ဘၣ်အသိး တၢ်ကဆီတလဲသးကအိၣ်ထီၣ်လၢအဆိအချ့ လၢတၢ်မၤနၢၤအဂီၢ်န့ၣ် ပကဒုးတပူၤဃီ ပကပာ်ဖှိၣ်သးတပူၤဃီန့ၣ် ပပာ်ဖျါထီၣ်စ့ၢ်ကီး ပတၢ်ပာ်သူၣ်ပာ်သးဒ်န့ၣ်စ့ၢ်ကီးန့ၣ်လီၤ. လၢပှၤလၢဆဲးလီၤမံၤန့ၣ် ပှၤဆဲးလီၤမံၤဒီး အိၣ်ဖိနီၣ်ဂံၢ်န့ၣ် အိၣ်ဝဲတၢတဂၤန့ၣ် ကိးဝဲဒၣ်ခူလရဲး, ခူလရဲးန့ၣ် မ့ၢ် KNPP အခိၣ်, ဒီးခံဂၤတဂၤန့ၣ် စါလါထဲနံၤန့ၣ် မ့ၢ်ဝဲဒၣ်ဆီကလုာ်အဖွဲ့မ့ၢ်နီၤ CNF အခိၣ်, ဒီးသၢဂၤတဂၤန့ၣ် မ့ၢ်ဝဲဒၣ် ပဒိၣ်စီၤတီနံလၢ KNU တကပၤန့ၣ်လီၤ. အဝဲန့ၣ်အီၤဒုဒီး အဝဲတၢ်ဂ့ၢ်တၢ်ကျိၤ ဒ်တၢ်ကစီၣ်တၢ်ပာ်ဖျါဝဲအသိးလီၤ. အဃိဒၣ်န့ၣ် ပကလဲၤကဒီးဝဲတၢ်ဂ့ၢ်တၢ်ကျိၤ တၢ်ကစီၣ်အလီၢ်ခံကတၢၢ်တခါ ဘၣ်ထွဲဘၣ်ဃးဝဲဒၣ်လၢ ပှၤကညီလုၢ်လၢ်ထူသနူလၢအိၣ်လီၤစၢၤဝဲဒၣ်လၢအနံၣ်တဖၣ်လၢကကွဲၢ်တဖၣ်ကကွဲၢ်ဒ်မ့ၢ်နီၤ, လၢနံၣ်တဖၣ်လၢကညီကလုာ်အိၣ်သူၣ်လီၤသးတုၤလၢခဲအံၤ မ့ၢ်ဝဲဒၣ်လါခိၣ်တလါညါအံၤ မုၢ်နံၤမုၢ်သီမ့ၢ်နီၤ, ဘၣ်တၢ်ကွဲးဟ့ၣ်လၤဟ့ၣ်ကပီၤဝဲဒၣ်လၢကညီပိာ်မုၣ်ကရၢန့ၣ်လီၤ. လီၢ်ခၢၣ်သးကညီပိာ်မုၣ်ကရၢအလံာ်ဆၢဂ့ၤဆၢဝါဆူ ကညီဖိခဲလၢာ်ဖဲတၢ်မၤလၤကပီၤကညီလါခိၣ်က့ၢ်ဆူအမုၢ်နံၤ, ကညီဒီကလုာ်စၢဖှိၣ်ကရၢ လၢမ့ၢ် Karen Women Organization Center လီၢ်ခၢၣ်သး လါခိၣ်ထီၣ် 1 သီ 2706 ခံလါခိၣ်ထီၣ်ဝဲဒၣ် 1 သီဖဲအပူၤကွံာ်နီၤ 2700 အဝဲဒၣ်လၢကညီလါမ့ၢ်နီၤ လါခိၣ်ထီၣ် 1 သီ 2763 နံၣ်, မ့မ့ၢ်လၢကီၢ်လၤဝါလါဒ်န့ၣ် မ့ၢ်ဝဲဒၣ်လါအီကူး 5 သီ 2024 အနံၣ်မ့ၢ်နီၤ လံာ်တၢ်ပနီၣ်န့ၣ် မ့ၢ်တၢ်သးခုလၢပတုာ်ဃီၤကဒီးလၢ လါခိၣ်တလါ အသီတနံၣ်ကဒီးအဃိန့ၣ်လီၤ. လါခိၣ်တလါဒီးတလါညါန့ၣ် မ့ၢ်တၢ်ဆၢကတီၢ်လၢကညီဖိတဖၣ်အဂီၢ်လၢအဘၣ်တၢ်ပာ်ပနီၣ်အီၤလၢတၢ်မၤလါခိၣ်က့ၢ်ဆူအမူး သ့ဝဲလၢဒီတလါညါအတီၢ်ပူၤန့ၣ်လီၤ. လါခိၣ်က့ၢ်ဆူအမူးအံၤ မ့ၢ်ကညီလုၢ်လၢ်ထူသနူ တၢ်ဆဲးတၢ်လၤလၢပမိၢ်ပပၢ်ဖံဖုလၢပျၢၤမၤယုၤပှၤအိၣ်ဒီးတၢ်ပညိၣ်လၢတၢ်ကိးဖှိၣ်ထုးဖှိၣ်က့ၤဖိလံၤ လီၤမုၢ်ပြံပြါတဖၣ်ဒီးစၢဖှိၣ်လိာ်သး ထိၣ်ဃူထိၣ်ဖိးလိာ်သး ဒ်ဒူၣ်ဖိထၢဖိတဒူၣ်အသိးန့ၣ်လီၤ. မ့ၢ်တၢ်ဆဲးတၢ်လၤတခါလၢအဂ့ၤဒီး မ့ၢ်တၢ်ဆဲးတၢ်လၤတခါလၢအဂ့ၤဒီးအိၣ်ဒီးအခီပညီ မုာ်ဒိၣ်မးန့ၣ်လီၤ. မ့ၢ်တၢ်ခွဲးတၢ်ယာ်ဂ့ၤလၢပဝဲကညီဖိ ကိးဒံကိးဂၤဒဲးအတၢ်ကွၢ်ကပၤပတၢ်လီၤဆီလၢအမ့ၢ်တၢ်ဘူၣ်တၢ်ဘါ ထံရူၢ်ကီၢ်သဲး တၢ်လီၢ်တၢ်ကျဲ တၢ်စူၢ်တၢ်နာ်ဒီး ဟဲပာ်ဖှိၣ်ထီၣ်လိာ်ပသးဒီးပာ်ဖျါထီၣ်တၢ်ဃူတၢ်ဖိးဒ်မ့ၢ်ကညီလုၢ်လၢ်အသိးဒီးအိၣ်ဒီး ပတၢ်ဆဲးတၢ်လၤလၢအဂ့ၤတဖၣ်အံၤအဃိန့ၣ်လီၤ. ကညီလုၢ်လၢ်လါခိၣ်က့ၢ်ဆူအံၤ တၢ်မၤလၤကပီၤအီၤ ဒီးသူၣ်က့သးပှၢ် မုၢ်လိၣ်ဘိခွါလိၣ်ဘိဖိဒံဖိသၣ်တဖၣ်ဒီး တၢ်ထိၣ်ဃူထိၣ်ဖိးလိာ်သးဒီးမ့ၢ်တၢ်အလီၢ်အိၣ်ဒိၣ်မးလၢ ပဝဲကညီဖိတဖၣ်အဂီၢ် လီၤဆီဒၣ်တၢ်လၢ တၢ်ကတီၢ်ခဲအံၤန့ၣ်လီၤ. ပတၢ်လီၤဆီတဖၣ် ပမ့ၢ်ပၣ်ဃုာ်ပာ်စၢၤ ပမ့ၢ်ပၣ်ဃုာ်ပာ်စၢၤအီၤလၢတၢ်ကပၤ လၢတၢ်ကပၤဒီး ထိၣ်ဃူထိၣ်ဖိးလိာ်ပသးလၢပပာ်ဖျါထီၣ်ပတၢ်ဆဲးတၢ်လၤဒီး ပတၢ်မ့ၢ်တၢ်ဒ်ကညီ sorry တၢ်ဆဲးတၢ်လၤဒီး ပတၢ်မ့ၢ်တၢ်ဒ်ကညီတကလုာ်အသိးန့ၣ် ပှၤအါဂၤထံၣ်ဒီးသ့ၣ်ညါပကညီဖိလၢဟီၣ်ခိၣ်ဒီဘ့ၣ်အံၤန့ၣ်လီၤ. တၢ်မၤလါခိၣ်က့ၢ်ဆူ အိၣ်ဃုာ်ဒီးတၢ်ဖိတၢ်လံၤနွံမံၤလၢအမ့ၢ်ဝဲ ထံခုၣ်တခွး, လုၢ်ဝါတဘိ, မ့ၤကိၣ်လိၣ်နွံကိၣ်လိၣ်, မ့ၤတီၤနွံခါ, တကွံသၣ်နွံဖျၢၣ်, ဒီးအဝဲဖီဂီၤနွံဒ့, ဖီဂီၤနွံဒ့, ဒီးအဝဲဒၣ် ကထံနွံကုာ်န့ၣ်လီၤ. ထံခုၣ်မၤကဆှီထီၣ်ပတၢ်စိတၢ်ကမီၤဒီး ပနီၢ်ခိဟဲစိာ်တၢ်မုာ်တၢ်ခုၣ်လၢ ပတၢ်စိတၢ်ကမီၤဒီးမ့ၢ်ဂံၢ်ဘါန့ၣ်လီၤ. ပတၢ်ဂ့ၤတၢ်ဝါမ့ၢ်အိၣ်ဒီး ကမၤကဆှီထီၣ်ကွံာ်ပှၤန့ၣ်လီၤ. လုၢ်ဝါမ့ၢ်ခၢၣ်စးလၢ တၢ်ဒီသဒၢပှၤလၢတၢ်အၢတၢ်သီန့ၣ်လီၤ. မ့ၤကိၣ်လိၣ်မ့ၢ်ခၢၣ်စးလၢ တၢ်ဃူတၢ်ဖိးဒီးတၢ်မၤလီၤဖှံးပှၤတန့ၢ်ဘၣ်အဃိ, မ့ၤတီၤကဲထီၣ်တၢ်သးတဖျၢၣ်ဃီဒီး တၢ်အိၣ်ဖျါအိၣ်ဒီးအကနၣ်အ့ၣ်လၢအပာ်ဖျါထီၣ်ပတၢ်ပ့ၢ်တၢ်ချ့န့ၣ်လီၤ. တကွံသၣ်အခီပညီမ့ၢ် တၢ်အိၣ်ဒီးတၢ်ဒိကနၣ်လၢအဂ့ၤ, ဒီးတၢ်သူၣ်တီသးရး, ဖီဂီၤပာ်ဖျါထီၣ်ပ ဖးပျါထီၣ်ဝဲဒၣ်ပရၤလီၤပသးန့ၣ်လၢတၢ်လီၢ်သကုၤဆးဒးလၢဟီၣ်ခိၣ်ဒီဖျၢၣ်အံၤ, ဒီးမဲာ်တီၤဖီထီၣ်န့ၣ်, ဒီးဖဲအမဲာ်ထီၣ်ဖီထီၣ်န့ၢ်ဝဲဒီး ကထံပိာ်ပာ်ဖျါထီၣ်ဝဲပတၢ်ပာ်သူၣ်ပာ်သးလၢအဂ့ၤ, တၢ်ပာ်လုၢ်ပာ်ပှ့ၤဒီးပပှၤကလုာ်အတၢ်လဲၤထီၣ်လဲၤထီတဖၣ်န့ၣ်လီၤ. ပမ့ၢ်ကွၢ်တၢ်သ့ၣ်တဖၣ်အံၤ မ့ၢ်တၢ်ဆဲးတၢ်လၤလၢအအိၣ်ဒီးအခီပညီထဲအဂ့ၤဒီး ထုးဖှိၣ်ပာ်ဖှိၣ်က့ၤဝဲ ပကညီဖိတဖၣ်လၢပကအိၣ်ဃူအိၣ်ဖိးဒီးပာ်ဖှိၣ်သကိးဂံၢ်ဘါ, မၤနၢၤကွံာ်ဒုၣ်ဒါဒီးလဲၤထီၣ်လဲၤထီဒ်ပပှၤကလုာ်ဒီရၤလီၤအသး ပတၢ်ဆဲးတၢ်လၤဒီးပပာ်ဃုာ် ပပာ်လုၢ်ပာ်ပှ့ၤတဖၣ်အံၤလၢဟီၣ်ခိၣ်ဒီဘ့ၣ်ညါန့ၣ်လီၤ. အဃိကညီပိာ်မုၣ်ကရၢသးအိၣ်ဟ့ၣ်ဂံၢ်ဟ့ၣ်ဘါကညီဖိကိးဂၤဒဲးလၢ ကပာ်ဃုာ်ပာ်ဂီၢ်ဃုာ်လၢတၢ်မၤလၤကပီၤလါခိၣ်က့ၢ်စုမူးဒ်အံၤအပူၤ, ဒ်သိးပကပာ်ဖျါထီၣ်ပတၢ်ထိၣ်ဃူထိၣ်ဖိးလိာ်သးဒီး ပာ်ဖျါထီၣ်ပတၢ်ဆဲးတၢ်လၤလုၢ်လၢ်ထူသနူတဖၣ်အံၤန့ၣ်လီၤ. ပတၢ်ထိၣ်ဃူထိၣ်ဖိးလိာ်ပသးဒ်သိးကမၤဖျါထီၣ်ကညီဒီကလုာ်တၢ်လုၢ်လၢ်ထူသနူဒီးတၢ်ဆဲးတၢ်လၤအံၤ ကအိၣ်ဝဲဖဲတၢ်မၤကညီနံၣ်ထီၣ်သီဒီးလါခိၣ်က့ၢ်စုအဃိ, မ်ပကဟ့ၣ်လီၤပသးလၢတၢ်ဆၢကတီၢ်ဒီး ဟံးလိာ်သကိးဘၣ်ဃူဃူ, ဒီးသိၣ်လိမၤယုာ်ပဖိပလံၤတဖၣ်ဒ်သိး ကစိာ်မူစိၤ, sorry, ဒ်သိးကစိာ်မူစိၤပကညီလုၢ်လၢ်ထူသနူ တၢ်ဆဲးတၢ်လၤလၢအမုာ်ဒီးအဂ့ၤအံၤဆူမဲာ်ညါတစိၤဘၣ်တစိၤတက့ၢ်. ကညီပိာ်မုၣ်ကရၢဆၢဂ့ၤဘၣ်ကညီကလုာ်လၢကီၢ်သူလ့ၤဒီးဟီၣ်ခိၣ်ဒီဘ့ၣ်အပူၤလၢ ကပူၤဖျဲးဒီးတၢ်စူၢ်က့ၤစါဘီ တၢ်အၢတၢ်သီတကးဘၣ်, မ်ကပှဲၤဒီးတၢ်အီၣ်ကုာ်အီပှဲၤဒီးတၢ်သူၣ်ဖှံသးညီလၢကညီလါခိၣ်က့ၢ်စုအလါဝဲအံၤအပူၤန့ၣ် ကိးဂၤဒဲးတက့ၢ်. မ်ကညီကလုာ်တၢ်လုၢ်လၢ်ထူသနူဒီးတၢ်ဆဲးတၢ်လၤအံၤ မ်ကအိၣ်ကၢအိၣ်တုၤလၢဖိလံၤတစိၤဘၣ်တစိၤအဃၣ်ဃၣ်တက့ၢ်. အဝဲ ဃူဃူဆူပတၢ်မၤနၢၤ ပၢဆှၢကမံးတံာ်ကညီပိာ်မုၣ်ကရၢမ့ၢ်နီၤ. ဒီးတၢ်လၢကညီလါခိၣ်က့ၢ်စုန့ၣ် ပမ့ၢ်တဲလၢတၢ်ကတိၤလၢပှၤတနီၤနီၤန့ၣ် အဝဲတဃုသ့ၣ်ညါဘၣ်ဒီး ပာ်ဒ့ၣ်ပာ်ကမၣ်ဝဲဒၣ်လၢတၢ်ဘူၣ်တၢ်ဘါတခါနီၤဒ်န့ၣ်. သနာ်က့တၢ်လၢတၢ်က့ၢ်စုကွဲကလာ်န့ၣ် အိၣ်ဒီးအပတီၢ်တဖၣ်ပတီၢ်ဒံးနီၤ. အဝဲတၢ်လီၤစၢၤလီၤသး အဝဲလီၤပလိာ်သးဒီးပကညီတၢ်န့ၣ်အိၣ် ဘၣ်ဆၣ်သနာ်က့ဝဲပကညီန့ၣ် တၢ်လၢတၢ်ကွဲက့ၢ်စုကွဲကလာ်အိၣ်ဘျုးအတဲဒီး တၢ်လုၢ်ထီၣ်ဃုာ်မ့ၢ်ဂ့ၤ, တၢ်အီၣ်မူးမ့ၢ်ဂ့ၤ, တၢ်အီၣ်ဃဲၤမ့ၢ်ဂ့ၤ, အိၣ်ကလုၢ်လီၤ. ဘၣ်ဆၣ်သနာ်က့ လါခိၣ်တလါညါအံၤဃီဒ်န့ၣ် မ့မ့ၢ်လၢပကညီတၢ်ဆဲးတၢ်လၤအီၤဒီး ပမ့ၢ်ကွၢ်က့ၤလၢအခီပညီဒ်န့ၣ် မ့ၢ်ဝဲဒၣ်တၢ်ဂာ်ဖိၣ်ဂာ်လံၤမ့ၢ်နီၤ. အခီပညီဒ်သိးဟီၣ်ခိၣ်ဒီဖျၢၣ်န့ၣ်န့ၣ် လၢခရံာ်ဖိထံကီၢ်တနီၤ ယ Christmas သ့ၣ်မ့ၢ်ဧါ, မ့မ့ၢ်ဒ်သိးလၢအဗုဒ္ဓဘာသာဒီး ဝါစိၤမတၤဒ်လဲၣ် အဝဲမၤဝဲ ထမနဲဧါ မ့ၢ်မတၤဒ်ဝဲဒ်န့ၣ်ဒ်ဖၣ်န့ၣ်မ့ၢ်နီၤ ဒ်န့ၣ်လီၤ. သနာ်က့လၢပကညီလုၢ်လၢ်ထူသနူဝဲတဘၣ်ဃးဒီးတၢ်ဘူၣ်တၢ်ဘါဘၣ်, ဘၣ်ဃးဒီးတၢ်ဆဲးတၢ်လၤလီၤ. ပမ့ၢ်ကွၢ်က့ၤဒီးတၢ်ဆဲးတၢ်လၤန့ၣ် ကီၢ်မုၢ်နုာ် ကီၢ်မုၢ်ထီၣ် ကီၢ်ကလံၤစိး ကီၢ်ကလံၤထံး ခဲလၢာ်ထံကီၢ်တဘ့ၣ်ဒီးတဘ့ၣ်န့ၣ် အိၣ်ဒီးတၢ်ဆဲးတၢ်လၤလီၤဆီ. ပမ့ၢ်ကွၢ်ဒၣ်ဒ်သိးကီၢ်အမဲရကၤမ့ၢ်ဂ့ၤန့ၣ် အဝဲသ့ၣ်အိၣ်ဒီးလုၢ်လၢ်ထူသနူတၢ်ဆဲးတၢ်လၤလီၤ. ပတဲတၢ်ဒုးဒီးတဲပြဲမုၢ်နံၤဒူၣ်န့ၣ် လဲၤပာ်ဃုာ်သ့ဝဲလၢမ့ၢ်ယၤလၢတၢ်ဘူၣ်တၢ်ဘါအဃိန့ၣ် ပှၤပာ်ဃုာ်ပာ်ဂီၤဝဲဒၣ် မုၢ်နံၤလၢအဝဲသ့ၣ်ပာ်ဒိၣ်ဝဲအိၣ်ဒီးတၢ်စံးဘျုးစံးဖှိၣ်မုၢ်နံၤဒ်သိး Thanksgiving မ့ၢ်ဂ့ၤနီၤ အဝဲသ့ၣ်န့ၣ် အတၢ်ဆဲးတၢ်လၤတၢ်ဆၢလီၤစၢၤလီၤသွဲၣ်ဒီးအဝဲသ့ၣ်ပာ်လုၢ်ပာ်ပှ့ၤန့ၣ်အိၣ်လီၤဆီ. တၢ်လၢပကညီလါခိၣ်က့ၢ်စုတခါအံၤန့ၣ် တမ့ၢ်ဝဲဒၣ်တၢ်လၢအမၤတၢ်ဒဲးဘးတမ့ၢ်ဘၣ်, တၢ်လၢအဂ့ၤလီၤဒီပုၢ်ဒီဝဲၢ်မ့ၢ်နီၤ. အဃိတၢ်န့ၣ် တၢ်လၢဟဲလီၤစၢၤဝဲလၢပကညီအထူလၢ်ထူသနူ ပမ့ၢ်တဲန့ၣ်ဒ်န့ၣ် ပှၤလၢဘၣ်ဃးလၢဘာသာရေးသမားတနီၤန့ၣ် တတူၢ်လိာ်ဝဲဘၣ်မ့ၢ်နီၤ, တတူၢ်လိာ်ဘၣ်နာ်က့ အဝဲသ့ၣ်တၢ်ဝံၤဒီးကစၢ်ဘၣ်ဃးဒီးပှၤဘၣ်. ဝဲပနၢ်ပၢၢ်လၢအမ့ၢ်ဝဲကညီတၢ်ဆဲးတၢ်လၤ မ့ၢ်လၢတၢ်လၢလုၢ်လၢ်ထူသနူ လၢအဂ့ၤအဝါတခါလီၤမ့ၢ်နီၤ, တဘၣ်ဃးဒီးတၢ်ဘူၣ်တၢ်ဘါဘၣ် ယနၢ်ပၢၢ်ဒ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် တၢ်လၢနကဲထီၣ်ကလုာ်တကလုာ်န့ၣ် နကဘၣ်အိၣ်ဒီးနခိၣ်နနၢ် နတၢ်ဆဲးတၢ်လၤ နလုၢ်လၢ်သကဲးပဝး ဘၣ်အိၣ်ဘၣ်လီၤစၢၤမ့ၢ်နီၤ. မ့မ့ၢ်နပျုၢ်ပီၤကီၤလၤခံ နထံၣ်ပီၤကီၤလၤခံ ယံာ်နလီၤမၢ်လၢကီၤလၤကျါလီၤမ့ၢ်နီၤ. အဃိဒၣ်န့ၣ် တၢ်ဂ့ၢ်ဝဲအံၤအဖီခိၣ်န့ၣ် အီၤဒ်န့ၣ် မ့ၢ်ဝဲလံာ်ဆၢဂ့ၤဆၢဝါတဘ့ၣ်လၢကညီဖိခဲလၢာ်အဂီၢ်လၢဟီၣ်ခိၣ်ဒီဖျၢၣ်မ့ၢ်နီၤ. သနာ်က့ဒိးသန့ၤအသးလၢကစၢ်လီၤ လဲၤမုာ်လဲၤလဲၤတမုာ်ဘၣ်ဒီးအိၣ်လီၤမ့ၢ်နီၤ. အဝဲန့ၣ်အီၤဒ်ဒီး လၢပသးပှၢ်ကြၢး ပဘၣ်နၢ်ပၢၢ်ထွဲမ့ၢ်နီၤ ဘၣ်ဃးဒီးပကညီလုၢ်လၢ်ထူသနူဝဲအံၤမ့ၢ်နီၤ. သနာ်က့လၢပတၢ်ဆဲးတၢ်လၤလုၢ်လၢ်ထူသနူအကျါန့ၣ် ပသ့ၣ်ညါလၢကလုာ်ဒူၣ်စိသ့ၣ်တဖၣ်လၢကီၢ်ပူၤန့ၣ် ဟံးန့ၢ်ပကညီဖိတၢ်ဆဲးတၢ်လၤန့ၣ် အိၣ်ဒီဒူၣ်ညါ ဒီးဂုာ်န့ၢ်က့ၤဝဲ ဒုးကဲမညီ ဂုာ်န့ၢ်က့ၤဝဲ ဟံးန့ၢ်က့ၤဝဲဝံၤဒီး အဝဲသ့ၣ်သူက့ၤဝဲလၢတဘၣ်ဘျီးဘၣ်ဒါဘၣ်ဒီး ဒုးတရီတပါက့ၤဝဲဒၣ်ဒ်န့ၣ်အိၣ်စ့ၢ်ကီးလီၤမ့ၢ်နီၤ. ပဟ့ၣ်တၢ်ဒိဒ်သိးတၢ်တမံၤမံၤလၢ်လၢ်ဘၣ်ဃးဒ်သိး ဘူၣ်တၢ်လါမ့ၢ်ဂ့ၤ တၢ်တဖၣ်န့ၣ်မ့ၢ်ဒၣ် ဟဲလီၤစၢၤလီၤသွဲၣ်ဝဲလၢကညီဗုဒ္ဓဘာသာမ့ၢ်ဧါ အဝဲ အဘၣ်ဃးလၢတၢ်ဒုးလုၢ်ဝဲကစၢ်ကျီကစၢ်ယွၤအထံဒ်န့ၣ်မ့ၢ်နီၤ လၢဗုဒ္ဓဘာသာတပၤန့ၣ် ဘၣ်ဆၣ်သနာ်က့တုၤလၢမုၢ်မဆါတနံၤန့ၣ် ကလုာ်ဒူၣ်မ့ၢ်ဂ့ၤ အဝဲသ့ၣ်ဟံးဝဲလီၤန့ၣ် ကဲထီၣ်က့ၤလၢတၢ်မနုၤ ကဲထီၣ်လၢတၢ်မုာ်တၢ်ပျီၣ်နီၤ တကဲထီၣ်ဝဲတၢ်အလုၢ်ယီၣ်ပာ်ကဲလၢၤဘၣ်ဒ်န့ၣ်မ့ၢ်နီၤ. အဃိတၢ်ဒီးမ့ၢ်ဝဲဒၣ် တၢ်တခါလၢ ပဘၣ်ပလီၢ်သးလၢကလုာ်ဒူၣ်သ့ၣ်တဖၣ်န့ၣ် အဝဲသ့ၣ်န့ၣ် ဆီၣ်တံၢ်ဝဲမၤလီၤဘၢဝဲလၢကျဲသ့ကလုာ်ကလုာ်လီၤ. မၤဟးဂီၤဝဲဒီးပဝဲကညီကလုာ်အီၤဒ်န့ၣ် ပတၢ်လီၤစၢၤလီၤသွဲၣ်မ့ၢ်ပှၤလၢအဲၣ်ထူအဲၣ်ယွၤ အဲၣ်တၢ်မ့ၢ်တၢ်တီမ့ၢ်နီၤ အဲၣ်တၢ်လၢဒ်အသိးစ့ၢ်ကီးန့ၣ် ကလုာ်ဒူၣ်အဂၤနာ်က့နုာ်အီၤလၢပကျါဒီး ခဲအံၤန့ၣ်က့ၤ အဝဲ က့ၤပၢက့ၤဝဲ က့ၤသိၣ်က့ၤသီက့ၤဝဲ အိၣ်ဒီဒူၣ်စ့ၢ်ကီးလီၤမ့ၢ်နီၤ. ကဲထီၣ်နီၤ တနီၤနီၤန့ၣ် မ့ၢ်ပှၤကညီဧါ တမ့ၢ်ပှၤကညီဧါနီၤ လဲၤလၢပှၤကညီကျါန့ၣ် အါ ယၤန့ၣ် ယဘၣ်ထွဲဒီးကညီ ယစၢၤသ့ၣ်န့ၣ် တဲလီၤလံ ဝဲပှၤနၤဒီးဝဲဘါပိာ်ခံအိၣ်ဒီဒူၣ် တနီၤနီၤ အဝဲကလုာ်ဒူၣ်အဂၤတဖၣ် မ့ၢ်နကွၢ်ဒီးတမ့ၢ် မ့ၢ်ကညီတမ့ၢ်ကညီနီၤ. အဝဲသ့ၣ်န့ၣ် ပကတဲလဲၣ် မၤဟးဂီၤဝဲပကညီ တၢ်စူၢ်တၢ်နာ် ပကညီန့ၣ်မ့ၢ်ပှၤလၢနၢ်ထူနၢ်ယွၤ လုၢ်လၢ်ထူသနူ တၢ်လီၤစၢၤလီၤသွဲၣ်လၢညါအိၣ်ဘၣ်လံ. ခီဖျိလၢအဝဲသ့ၣ် လွဲသုံးစားမှု ပယီၤတဲဝဲမ့ၢ်နီၤ ဟံးန့ၢ်ယွၤမံၤဒီး ဟးလံၣ်အီၣ်က့ၤအသးသမူတနံၤဂီၢ်တနံၤဂီၢ်လၢဟီၣ်ခိၣ်ချၢန့ၣ် ဒ်န့ၣ်အိၣ်ဒီဒူၣ်လီၤ ဟီၣ်ခိၣ်ချၢမုၢ်မဆါတနံၤ တၢ်နီၢ်ကီၢ်လၢနမ့ၢ်သံကွၢ်န့ၣ် တမ့ၢ်လၢလဲၤထံၣ်ဝဲလၢမဲာ်နီတဂၤဘၣ်မ့ၢ်နီၤ. အဃိသတးန့ၣ် မ့ၢ်တၢ်တခါလၢ ပလုၢ်လၢ်ထူသနူတၢ်ဆဲးတၢ်လၤတခါတခါလၢအိၣ်ဒီးပှၤ လၢလီၤစၢၤလီၤသွဲၣ်ပှၤအိၣ်ဒီးအလုၢ်အပှ့ၤန့ၣ် ကြၢးလၢပဘၣ်ပာ်ဒုးပာ်ပှ့ၤစ့ၢ်ကီးန့ၣ်လီၤ. လၢပမ့ၢ်ကလုာ်တကလုာ်အဖီခိၣ်မ့ၢ်နီၤ. Okay ဒီပုၢ်ဒီဝဲၢ် ဒ်လဲၣ်ဒ်လဲၣ်ဂ့ၤအီၤဒ်န့ၣ် အဝဲဒ်လီၤတဟါညါအီၤဒ်န့ၣ် ပမ့ၢ်ကွၢ်လၢဟီၣ်ကဝီၤတၢ်ဒုးတကပၤဒီး လၢမုၢ်ထီၣ်ကလံၤစိးတကပၤဒီးနီၤ အဝဲဒၣ်လၢယိၤဒိၣ်မုၢ်ထီၣ်ကလံၤစိးတကပၤဒီး အဝဲၤလီၢ်ဖျိးလံနီၤ မီၤစိရိၤန့ၣ် အဃိသတးန့ၣ် အိၣ်တ့ၢ်လၢမုၢ်ထီၣ်ကလံၤထံးလၢပကညီတကပၤဒီး ကဘၣ်တခူၣ်ဒီးမ့ၢ်နီၤ ဒ်လဲၣ်ဒ်လဲၣ်ဂ့ၤ တၢ်ခဲလၢာ်ဒီးကလဲၤဝဲသးလၢအဂ့ၢ်အကျိၤတသီဘၣ်တသီန့ၣ်လီၤ. အဃိဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ်မ့ၢ်ဂ့ၤမ့ၢ်နီၤ လၢသုတၢ်စူၢ်တၢ်နာ်ဒၣ်ဝဲန့ၣ် ပာ်ဂၢၢ်ပာ်ကျၢၤအီၤန့ၣ်နီၤ ကမ့ၢ်တၢ်လၢအဂ့ၤ ဒီးကမၤလၢပှဲၤန့ၢ်သုတၢ်အီၣ်ကုးအီပှဲၤခဲလၢာ်ခဲဆ့န့ၣ် မ့ၢ်တၢ်ဆၢဂ့ၤဘၣ်သုစ့ၢ်ကီးန့ၣ်လီၤ. ဂီၤနံၤဟါနၤလၢအဂ့ၤ ကိးဆၢကတီၢ်ဒဲးတက့ၢ် ဒီပုၢ်ဒီဝဲၢ်မ့ၢ်နီၤ တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ.